ယွၤအခီၣ်ထံးမဲာ်ညါ, ဒီးပဝဲဖိလံၤလၢပအိၣ်လီၤတဲာ်သ့ၣ်တဖၣ် ပထံၣ်ဘၣ်လၢပမၤဘၣ်ဝဲ တၢ်ဖံးတၢ်မၤလၢပဘၣ်ဖံးမၤအီၤသ့ၣ်တဖၣ်န့ၣ် ပမၤဘၣ်အီၤ တခါဘၣ်တခါ တၢ်ခဲလၢာ်န့ၣ် လဲၤသးလၢအဂ့ၢ်အဝီ ဘၣ်လီၢ်ဘၣ်စး ပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးလီၤ. ဒီးတကးဒံးဘၣ် ဆၢကတီၢ်နၣ်ရံၣ်ခဲအံၤ လၢသးတဖျၢၣ်ဃီ ပပာ်ဖှိၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကစံးဘျုးစံးထီၣ်ပတြၢၤ က့ၤနၤဒီးဘူၣ်ထီၣ်ဘါထီၣ်သကိးကစၢ်သးဘိယွၤန့ၣ်လီၤ. ဆိၣ်ဂ့ၤပဝဲကစၢ်အဖိမုၣ်ဖိခွါ လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ပကဒိးန့ၢ်ဘၣ်ပဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်မံသးမုာ် တၢ်သူၣ်ခုသးခု လၢဟဲခီဖျိသးလၢကစၢ်သးဘိယွၤအအိၣ်, ဒီးကစၢ်အကလုၢ်ကထါ လၢအကသီၣ်ထီၣ်လၢပကနၢ်ဟူအီၤစ့ၢ်ကီး, ပကဒိးန့ၢ်ဘၣ်က့ၤဝဲတၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဖီခိၣ်အဆိၣ်ဂ့ၤသးညီမၤစၢၤပှၤ ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဒီး ဖံးဖိဃီဖိဒူၣ်ဖိထၢဖိလၢဘၣ်ထွဲဒီးပှၤကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဆၢကတီၢ်နၣ်ရံၣ်ခဲအံၤ ကစၢ်အဖိခွါ လုၢ်ဒိၣ်ပှ့ၤဒိၣ်လၢပှ့ၤကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးဂီၤ, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပဘၣ်ဆိးကါလၢအမ့ၣ်အူစဲးဖီကဟၣ် line connection တၢ်ခဲလၢာ်ကလဲၤသးလၢအဂ့ၢ်အဝီ, ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ ဝံသးစူၤဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ ပပာ်ဖှိၣ်က့ၤပသးလၢကစၢ်သးဘိယွၤအခီၣ်ထံးမဲာ်ညါ, သးတၢ်လုၢ် ကမ့ၢ်ဒၣ်ဝဲတၢ်လုၢ်ဆိးကဲ နၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးညီမၤစၢၤက့ၤပှၤ, အိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ ဒီးပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 333, ထါအသီန့ၣ် 333, သ့ၣ်နီၣ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒၢးန့ၣ်တက့ၢ်. ယသးယဲၢ်ဧၢ သ့ၣ်နီၣ်ထီဘိ, ပှၤလၢအတူၢ်တၢ်လၢနဃိ, တၢ်လၢနသးမ့ၢ်နီၣ်မ့ၢ်လၢ သ့ၣ်နီၣ်ယ့ၣ်ၡူး ယသးယဲၢ်ဧၢ တၢ်ဖံးတၢ်မၤနးန့ၢ်စူၢ်ကွံာ်, ဟံးဃာ်တၢ်မၤပူၤဖျဲးအအံၤ, သ့ၣ်နီၣ်ပှၤစူၢ်ကွံာ်လီၤလၢတၢ် ဒီးလၢနဂီၢ်ထူသ့အသး, တၢ်သးကညီၤတၢ်မ့ၢ်တၢ်တီ, ပျၢ်လၢအမူတၢ်မၤယူၢ်ဃီ, က့ၤဘၣ်ဖိမၤစၢၤ နသးပ့ၤနီၣ်အသ့န့ၣ်ဧါ. ယသးသမူတၢ်ကြၢးအဟါ, အမ့ၢ်ကမၤမုာ်ထီၣ်ယသး, မ့ၢ်သ့ယပှ့ၤမၤက့ၤအမံၤ, ဒီးလဲၤမၤစၢၤကလုၢ်သးဝံၣ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံ ဒီးပသရၣ်ဒိၣ်သ့ၣ်တဖၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါ လွံၢ်ဆၢန့ၣ်လီၤ. ဒီးတဆၢန့ၣ်မ့ၢ်ဝဲဒၣ် ဖဲ 1 ကွဲးနီၣ်တၢ်အဆၢဒိၣ် 29 အဆၢဖိ 15, 1 ကွဲးနီၣ်တၢ်အဆၢဒိၣ် 29 အဆၢဖိ 15, အဂ့ၢ်ဒ်အံၤ, ပမ့ၢ်ပှၤတခီဘီမုၢ်ဖိလၢနမဲာ်ညါ, ဒီးပှၤတမှံၤဒ်ပပၢ်ခဲလၢာ်အသိးန့ၣ်လီၤ. ပမုၢ်နံၤတဖၣ်လၢဟီၣ်ခိၣ်ချၢအံၤ မၤသးဒ်တၢ်ကဒုအသိး, ဒီးတၢ်မုၢ်လၢ်တၢ်တအိၣ်ဘၣ်. ခံဆၢတဆၢန့ၣ် ဖဲ 1 တံၤမသ့း အဆၢဒိၣ် 6 အဆၢဖိ 7, 1 တံၤမသ့း အဆၢဒိၣ် 6 အဆၢဖိ 7, အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်. ဒီးသၢဆၢတဆၢန့ၣ် မ့ၢ်ဝဲဒၣ်ဖဲ 1 ယိၤဟၣ် အဆၢဒိၣ် 2 အဆၢဖိ 17, 1 ယိၤဟၣ် အဆၢဒိၣ် 2 အဆၢဖိ 17, ဒီးဟီၣ်ခိၣ်, ဒီးဟီၣ်ခိၣ်အတၢ်သးကွံန့ၣ် ဒံကွံာ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလီၤထူလီၤယိာ်လီၤ. ဒီးလွံၢ်ဆၢတဆၢန့ၣ် ဖဲ ယိၤဟၣ်အဆၢဒိၣ် 17 အဆၢဖိ 3, ယိၤဟၣ်အဆၢဒိၣ် 17 အဆၢဖိ 3, ဒီးတၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပှၤလၢအကဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်ဒိၣ်နံၣ်သဘျ့န့ၣ်လီၤ. အခဲအံၤ ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. အဆိန့ၣ်စံးဘျုးဘၣ်ကစၢ်ယွၤ, လီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ, ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ် လၢတၢ်သ့ၣ်နီၣ်ထီၣ်က့ၤဘၣ် လုၢ်ဒိၣ်ပှ့ၤဒိၣ်, ဒီးလၢတၢ်စံးဘျုးစံးဖှိၣ်ကစၢ်ယွၤ လၢမုၢ်ဆါဒီးဆၢကတီၢ်နၣ်ရံၣ်အံၤ, တၢ်ဘူၣ်တၢ်ဘါဒ်သိးအံၤန့ၣ် ဒိးန့ၢ်ဘၣ်တၢ်ဆၢကတီၢ် လၢပကအိၣ်သကိး ဟ့ၣ်ဂံၢ်ဟ့ၣ်ဘါ လိာ်သကိးဘၣ်ပသးလၢကစၢ်ယွၤအကလုၢ်ကထါသ့ၣ်တဖၣ်အဃိသတးဒီး, ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပအိၣ်ဒီးတၢ်သ့ၣ်နီၣ်တၢ်ဘါဒ်သိးအံၤ, ဒီးဘၣ်မနုၤအဃိသတး ပဘၣ်အိၣ်ဒီးတၢ်သ့ၣ်နီၣ်တၢ်ဘါလဲၣ်. မ့မ့ၢ်ပှၤအဂုၤအဂၤ ကလုာ်ဂၤ တၢ်ဘူၣ်တၢ်ဘါအဂၤသ့ၣ်တဖၣ်ဒုး လၢတၢ်ဘါဒ်သိးအံၤသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်အတၢ်စူၢ်တၢ်နာ်န့ၣ် မ့ၢ်ဝဲဒၣ်လၢ ဘါန့ၢ်ဝဲဒၣ်လၢပှၤလၢအလဲၤပူၤကွံာ်အဂီၢ်, မ့မ့ၢ်ပဝဲနၤယၤသ့ၣ်တဖၣ်ဒုး ပှၤလၢအလဲၤပူၤကွံာ်ဝဲအဂီၢ်န့ၣ် ပဘါလၢအဝဲအဂီၢ်အလီၢ်တအိၣ်လၢၤဘၣ်. အိၣ်ဒၣ်ထဲတမံၤလီၤ. ပဝဲနၤသ့ၣ်တဖၣ်န့ၣ် ပသ့ၣ်နီၣ်ထီၣ်က့ၤအီၤ, ဒီးပသ့ၣ်နီၣ်က့ၤဒီးတဝံၤဖဲန့ၣ်ဘၣ်. တၢ်လၢပကြၢးမၤလိလၢအဝဲသ့ၣ်တဖၣ်အအိၣ်, ဒီးတၢ်လၢပကြၢးဘှီဘၣ်က့ၤပတၢ်အိၣ်မူသ့ၣ်တဖၣ်, ဒီးတၢ်လၢပကြၢးအိၣ်မူက့ၤဒ်တၢ်ဘၣ်ကစၢ်ယွၤအသးအသိးသ့ၣ်တဖၣ်စ့ၢ်ကီးန့ၣ် ပသ့ၣ်နီၣ်ထီၣ်က့ၤ ဒီးပကတဲာ်ကတီၤက့ၤပသး, ဒီးပအိၣ်မူက့ၤဒ်တၢ်ဘၣ်ကစၢ်ယွၤအသးခါဆူညါလၢပတၢ်အိၣ်မူသ့ၣ်တဖၣ်အပူၤဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီး လၢတၢ်သ့ၣ်နီၣ်တဘျီညါအံၤန့ၣ် တၢ်ဂ့ၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် အိၣ်မူကတဲာ်ကတီၤက့ၤပသးဒီး အိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. အိၣ်မူက့ၤ အိၣ်မူလၢတၢ်ကတဲာ်ကတီၤက့ၤပသးဒီး အိၣ်မူဒ်တၢ်ဘၣ်ကစၢ်ယွၤအသးအသိးစ့ၢ်ကီးန့ၣ်တက့ၢ်. လၢလံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်တၢ်အဒိတခါ လၢပှၤထူးပှၤတီၤဒီးစီၤလါစရူး, ပထံၣ်ဘၣ်လၢပှၤထူးပှၤတီၤဒီးစီၤလါစရူးခံဂၤအံၤန့ၣ် လၢဟီၣ်ခိၣ်တၢ်အိၣ်မူအပတီၢ် အဝဲသ့ၣ်တဖၣ်လီၤဆီလိာ်သးလီၤ. ပှၤထူးပှၤတီၤတဂၤအံၤန့ၣ် ဒ်မ့ၢ်ပှၤထူးပှၤတီၤတဂၤအသိးဒီး မ့ၢ်တၢ်လၢတၢ်ပှဲၤလၢအဝဲအဂီၢ် လၢနီၢ်ခိနီၢ်ခီန့ၣ်လီၤ. မ့မ့ၢ်စီၤလါစရူးဒုး ဒ်ကစၢ်ခရံာ်ဟ့ၣ်ဒိဟ့ၣ်တဲာ်အသိးဒုး အိၣ်ဒီးတၢ်ဆူးတၢ်ဆါပူၤလီၤ ပူၤကျဲ ဒီးအိၣ်ဒီးတၢ်ဖှီၣ်တၢ်ယာ်သ့ၣ်တဖၣ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ ပှၤဖှီၣ်ပှၤယာ်ဂ့ၤဂ့ၤ ပှၤကဲနံၤန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်န့ၣ်မ့ၢ်ဒၣ်တၢ်သံလီၤ. ပှၤထူးပှၤတီၤလဲၤသံ, ပှၤဖှီၣ်ဖိယာ်ဖိ စီၤလါစရူး လဲၤသံစ့ၢ်ကီးန့ၣ်လီၤ. ဒီးဖဲန့ၣ်ပထံၣ်ဘၣ်လၢ တၢ်သံဝးဘးခီန့ၣ် ကစၢ်ခရံာ်ဟ့ၣ်ဒိဟ့ၣ်တဲာ်ရၤဒ်လဲၣ်န့ၣ် စီၤလါစရူးန့ၣ် အဝဲက့ၤအိၣ်လၢပၢ်ကစၢ်ယွၤအဂီၢ်ထံးဒီး အဝဲအိၣ်မုာ်အိၣ်ခုၣ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. မ့မ့ၢ်ပှၤထူးပှၤတီၤတဂၤအံၤန့ၣ် အဝဲအိၣ်လၢမ့ၢ်လၢ်မ့ၢ်ကဲၤ, ဒီးပထံၣ်ဘၣ်လၢကအုကစွါဝဲဒၣ် ဘၣ်နးဘၣ်ဖှီၣ်ဝဲဒၣ်န့ၣ်လီၤ. ဒီးအဝဲကွၢ်ထီၣ်ဝဲဒၣ်လၢ မူခိၣ်ဒီးအဝဲထံၣ်ဝဲဒၣ် စီၤလါစရူးဒီးအဝဲဃ့အီထံလီၤ. တၢ်သးဝံၣ်သးလၢထံ, ထံဖိတလီၤစိၤလီၤ. ဘၣ်ဆၣ်သနာ်က့ ဒိးန့ၢ်ဘၣ်ဝဲတသ့တန့ၢ်လၢၤဘၣ်. ဒီးအဒိၣ်အအါ ပထံၣ်ဘၣ်လၢအဝဲ လၢမ့ၢ်လၢ်မ့ၢ်ကဲၤပူၤန့ၣ် အဝဲအိၣ်ဒီးတၢ် ပီၢ်ယၢ်လီၤက့ၤအသး, တၢ်သ့ၣ်ညါလီၤက့ၤအသး, ပမ့ၢ်တဲလၢပယီၤကျိာ်ဒီး သံဝင်ကရ လီၤ. ဘၣ်ဆၣ်သနာ်က့ လၢအဝဲအဂီၢ်န့ၣ် စဲၤခံလံ, အဝဲအဲၣ်ဒိးပီၢ်ယၢ်လီၤက့ၤအသး, အဲၣ်ဒိးဘိးဘၣ်က့ၤအသး, အဲၣ်ဒိးအိၣ်မူက့ၤဒ်တၢ်ဘၣ်ကစၢ်အသးသနာ်က့န့ၣ် တန့ၢ်လၢၤဘၣ်. ဘၣ်ဆၣ်သနာ်က့တၢ်လၢအဝဲအသးအိၣ်တခါန့ၣ်ဒ်လဲၣ်န့ၣ် အဝဲအဲၣ်ဒိးက့ၤတဲဘၣ်က့ၤ လၢဟီၣ်ခိၣ်န့ၣ် ဒီပုၢ်ဝဲၢ်သ့ၣ်တဖၣ် ဖိလံၤသ့ၣ်တဖၣ် ဒ်သိးအသုတဟဲဆူအအိၣ်တဂ့ၤ, အသုတမ့ၢ်ဒ်အဝဲတဂ့ၤအဂီၢ်န့ၣ် ပထံၣ်ဘၣ်လၢ အဝဲအတၢ်သးအိၣ်ဒ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ အဝဲက့ၤတဲဘၣ်တသ့တန့ၢ်လၢၤဘၣ်. အဂ့ၢ်ဒ်လဲၣ် တၢ်စံးဆၢဟဲလၢအဝဲအိၣ်လၢ သရၣ်သမါသ့ၣ်တဖၣ် ဝံသ့ၣ်တဖၣ် ကစံးဘၣ်တဲဘၣ်လီၤ. အဝဲသ့ၣ်တဖၣ် သရၣ်သမါဝံသ့ၣ်တဖၣ်မ့ၢ်တဲဘၣ်, အဝဲသ့ၣ်တဖၣ်မ့ၢ်တနာ်န့ၣ် နက့ၤဂဲၤဆၢထၢၣ်သမူထီၣ်က့ၤ နတဲလၢအဝဲသ့ၣ်တဖၣ်တနာ်ဝဲဒၣ်ဘၣ်. အဃိသတးဒီး ပဝဲနၤသ့ၣ်တဖၣ်န့ၣ် အိၣ်ဒီးတၢ်သ့ၣ်နီၣ်န့ၣ် ဆၢကတီၢ်နၣ်ရံၣ်စ့ၢ်ကီး လၢမိၢ်ပၢ်ဖံဖုသ့ၣ်တဖၣ်လၢလဲၤပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ကသးအိၣ်ဝဲဒၣ်လၢ ပဝဲဖိလံၤသ့ၣ်တဖၣ်လၢ အိၣ်လၢတဲတ့ၢ်သ့ၣ်တဖၣ်န့ၣ် ကဒိးန့ၢ်ဘၣ် တၢ်အိၣ်မူ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ဒီးတၢ်ဘူးအထူအယိာ်သ့ၣ်တဖၣ် ဒီးအိၣ်ဒီးတၢ်ထံၣ်လိာ်ဘၣ်က့ၤပသး လၢပၢ်ကစၢ်ယွၤအဂီၢ်ထံးန့ၣ် မိၢ်ပၢ်သ့ၣ်တဖၣ်န့ၣ် ကသးလီကီဝဲဒၣ်, မိၢ်ပၢ်ဖံဖုလၢလဲၤပူၤကွံာ်သ့ၣ်တဖၣ်န့ၣ် ကသးလီကီဝဲဒၣ်စ့ၢ်ကီးန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ဖဲအံၤန့ၣ် တၢ်ဂ့ၢ်တၢတခါလၢပထံၣ်ဘၣ်လၢ 1 ကွဲးနီၣ်တၢ်အဆၢဒိၣ် 29 အဆၢဖိ 15 ဝဲအံၤန့ၣ် အမုၢ်နံၤမုၢ်သီလၢခံကတၢၢ်န့ၣ် ပထံၣ်ဘၣ်လၢအဝဲစံးဘၣ်တဲဘၣ် ဖိလံၤသ့ၣ်တဖၣ်, ဒီးပထံၣ်ဘၣ်လၢအဝဲအတၢ်စံးဘၣ်တဲဘၣ်န့ၣ် မ့ၢ်ဝဲဒၣ်လၢသူၣ်လၢသးတကပၤ, ပဟဲအိၣ်မူလၢဟီၣ်ခိၣ်အံၤန့ၣ် မၤသးဒ်သိးဒၣ်ပဝဲသ့ၣ်တဖၣ်န့ၣ် ပတသံနီတဘျီလၢၤဘၣ်. အဃိသတးဒီးပအိၣ်မူဒၣ်ထဲလၢဟီၣ်ခိၣ်အဂီၢ်, ပကတဲာ်ကတီၤဒၣ်ထဲလၢဟီၣ်ခိၣ်အဂီၢ်. အဃိသတးဒီးပထံၣ်ဘၣ်လၢစီၤပၤဒၤဝံးဖးဒိၣ်တဂၤအံၤန့ၣ်, စီၤပၤဖးဒိၣ်တဂၤအံၤန့ၣ် လၢအဝဲမုၢ်နံၤလၢခံကတၢၢ်သ့ၣ်တဖၣ်န့ၣ် တၢ်လၢအဝဲသးလီကီဒိၣ်ကတၢၢ်န့ၣ် ဖိလံၤသ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လၢ ဟီၣ်ခိၣ် ပဟဲအိၣ်လၢဟီၣ်ခိၣ်ဝဲအံၤန့ၣ် ပမ့ၢ်ဒၣ် ပှၤတခီဘီမုၢ်ဖိသ့ၣ်တဖၣ်လီၤ. အဃိသတးဒီး ပှၤတခီဘီမုၢ်ဖိသ့ၣ်တဖၣ်အသိးန့ၣ် ပဟဲအိၣ်လၢဟီၣ်ခိၣ်ဝဲအံၤန့ၣ် တၢ်မုာ်တၢ်ခုၣ် တၢ်လၢတၢ်ပှဲၤတအိၣ်ဒီးပှၤဘၣ်. ပမ့ၢ်ကယလဲၤလၢသရိာ်ခိၣ်ထါဒီး ပမုၢ်ဂၤ အဝဲတဲဝဲဒၣ်လီၤ. ပဘၣ်ဟဲ သူၣ်လီၤသူၣ်ကျဲလၢတၢ်လီၢ်ဖဲအံၤ ပကဘၣ်က့ၤဆံးလဲၣ်ခါလဲၣ်. အဝဲတဲဒ်န့ၣ်သ့ၣ်ညါလီၤ. ဘၣ်မနုၤအဃိသတးလဲၣ် မ့တမ့ၢ်အလီၢ်အကျဲဒီးအဝဲသ့ၣ်တဖၣ်ဘၣ်ဟဲအိၣ်ဆိးဝဲဒၣ်, တမ့ၢ်တဘူၣ်တပၢၢ်လၢအဝဲသ့ၣ်တဖၣ်အဂီၢ်ဘၣ်. ဒ်န့ၣ်အသိးလီၤ ပဝဲနၤသ့ၣ်တဖၣ်စ့ၢ်ကီးလီၤ. ပမ့ၢ်ပှၤမူခိၣ်ဘီမုၢ်ဖိသ့ၣ်တဖၣ်အဃိသတးဒီး ပဟဲအိၣ်ဆိးလၢဟီၣ်ခိၣ်ဝဲအံၤန့ၣ် တမ့ၢ်တၢ်ဘူၣ်တၢ်ပၢၢ်လၢပဝဲသ့ၣ်တဖၣ်အဂီၢ်ဘၣ်. ဒီးဒ်န့ၣ်အသိးလီၤ ပမ့ၢ်ပှၤတမှံၤ ဒ်ပပၢ်ခဲလၢာ်အသိး, ဒီးပမုၢ်နံၤတဖၣ်လၢဟီၣ်ခိၣ်ချၢအံၤန့ၣ် မၤသးဒ်တၢ်ကဒုအသိး, ဒီးတၢ်မုၢ်လၢ်တၢ်တအိၣ်ဘၣ်န့ၣ်လီၤ. အဃိသတးဒီး ပဘၣ်သ့ၣ်ညါဝဲဒၣ်လၢ ပမ့ၢ်ပှၤတမှံၤသ့ၣ်တဖၣ် ဒီးပမုၢ်နံၤသ့ၣ်တဖၣ်လၢဟီၣ်ခိၣ်ချၢအံၤန့ၣ် မၤသးဒ်သိးဒၣ်တၢ်ကဒုအသိးန့ၣ်လီၤ. တၢ်လၢတၢ်ကဒုတခါအံၤန့ၣ် ပထံၣ်ဘၣ်တဘျီပူၤဝံၤဒီး ဖးမၤကွံာ်ဝဲဒၣ်န့ၣ်လီၤ. အဃိသတးဒီး လၢဟီၣ်ခိၣ်ဝဲအံၤန့ၣ် မ့ၢ်ဒၣ်တၢ်တစိၢ်တလီၢ်ဖိအဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢဆၢကတီၢ်နၣ်ရံၣ်အံၤ ပဝဲနၤယၤသ့ၣ်တဖၣ် လီၤဆီဒၣ်တၢ်ပၢ်တဂၤလၢ ပသ့ၣ်နီၣ်ထီၣ်က့ၤအီၤ အဝဲလၢဟီၣ်ခိၣ်တစိၢ်တလီၢ်ဖိဝဲအံၤန့ၣ် အိၣ်မူဝဲဒၣ် 78 နံၣ် အဝဲအံၤန့ၣ် မ့ၢ်ဝဲဒၣ်အဝဲအတၢ်ဒုးသ့ၣ်နီၣ်ထီၣ်က့ၤပှၤ ဒုးတဲပှၤလၢ တၢ်တစိၢ်တလီၢ်ဖိလီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး လၢဟီၣ်ခိၣ်ဝဲအံၤန့ၣ် မ့ၢ်ဒၣ်တၢ်တစိၢ်တလီၢ်ဖိလီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ သုတမ့ၢ်ပှၤသ့ၣ်တဖၣ်လၢအိၣ်မူထဲလၢဟီၣ်ခိၣ်အဂီၢ်တဂ့ၤ, လၢကစၢ်ယွၤအဂီၢ်စ့ၢ်ကီးန့ၣ် ပကအိၣ်မူဒီးကတဲာ်ကတီၤပသးစ့ၢ်ကီးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢတခါလၢပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ဒီးခံခါတခါလၢ ပထံၣ်ဘၣ်လၢစီၤပီလူး နီၢ်ကစၢ်ဒၣ်ဝဲအတၢ်ဒုးသ့ၣ်နီၣ်ထီၣ်က့ၤပဝဲနၤယၤသ့ၣ်တဖၣ်န့ၣ် မ့ၢ်ဝဲဒၣ် 1 တံၤမသ့းအဆၢဒိၣ် 1 တံၤမသ့း အဆၢဒိၣ် 6 အဆၢဖိ 7 လီၤ. အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲဒၣ်လၢပကက့ၤစိာ်တၢ်တသ့စ့ၢ်ကီးတအိၣ်နီတမံၤဘၣ်. ပဝဲနၤသ့ၣ်တဖၣ်န့ၣ် ပဟဲအိၣ်ဘ့ၣ်ဆ့ဒၣ်ကိးဒံနီၢ်ဒဲးလီၤ. ပတနၢ်ဟူဘုပှၤလၢအိၣ်ဖျဲၣ်ဒီး အကူအကၤပာ်, အကူအကၤအိၣ်လီၤလီၤဆီဆီ, အကူအကၤသ့ၣ်တဖၣ်အပိာ်အိၣ်ဝဲ, ဒ်န့ၣ်သ့ၣ်တဖၣ်န့ၣ် ပတထံၣ်ဘၣ်. ဒီးဒ်န့ၣ်အသိးလီၤ, ပှၤသံသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်က့ၤစိာ်ဝဲဒၣ်တၢ်မနုၤမးလဲၣ် တသ့တန့ၢ်ဘၣ်. နမ့ၢ်ထၢနုာ်လီၤန့ၢ်အီၤ ထူဒီကျီၢ်ဒီကျီၢ်လၢအဝဲသ့ၣ်တဖၣ် အတလါညါပူၤသနာ်က့န့ၣ် ကအိၣ်ဒၣ်လၢဟီၣ်ခိၣ်ဖဲန့ၣ်လီၤ. အဝဲသ့ၣ်တဖၣ်က့ၤစိာ်ဝဲဒၣ် တသ့တန့ၢ်ဘၣ်. အဃိသတးဒီး တၢ်ဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပဝဲနၤသ့ၣ်တဖၣ်တၢ်မနုၤလဲၣ်န့ၣ် ပတမ့ၢ်တၢ်နီတမံၤဘၣ်. ပတၢ်ခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ် တမ့ၢ်ပတၢ်အီၤဘၣ်. ဒီးအဒိၣ်ကတၢၢ် တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ. တၢ်လၢပထံၣ်ဘၣ်အီၤခဲလၢာ်ခဲဆ့ လၢပမဲာ်ချံဝဲခဲလၢာ်ခဲဆ့သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ. အဃိသတးဒီး ပထံၣ်ဘၣ်လၢ မုၢ်မဆါတနံၤအံၤန့ၣ် ကစၢ်ယွၤအတၢ်လီၤ. ပှၤက့ၤစိာ်တသ့တန့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ လၢတၢ်ဝဲအံၤအဖီခိၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သူၣ်လီသးကွံဝဲ, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဲၣ်ဝဲကွံဝဲ, ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပထံၣ်ဘၣ်လၢ အိၣ်ဒီးတၢ်သူၣ်စဲသးစဲလၢဟီၣ်ခိၣ်တဘ့ၣ်အဖီခိၣ်အါမးစ့ၢ်ကီးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဒိၣ်ကတၢၢ် ခီဖျိလၢဟီၣ်ခိၣ်တၢ်သူၣ်လီသးကွံ ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ် လၢပက့ၤစိာ်တသ့တန့ၢ်သ့ၣ်တဖၣ်အဖီခိၣ်ဝဲအံၤန့ၣ် ပှၤကညီသ့ၣ်တဖၣ်န့ၣ် အိၣ်ဒီးတၢ် ဒုးတၢ်ယၤ, အိၣ်ဒီးတၢ်အ့ၣ်လိာ်ဆိးက့လိာ်သး, ဒီးအိၣ်ဒီးတၢ်မၤသံမၤဂီၤလိာ်သးသ့ၣ်တဖၣ်လၢ မုၢ်မဆါညါအံၤ ပထံၣ်ဘၣ်ပှဲၤမဲာ်ပှဲၤနါလၢပမဲာ်သၣ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. တၢ်ဝဲအံၤသ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်. ဒီးတၢ်ဝဲသ့ၣ်တဖၣ်စ့ၢ်ကီးန့ၣ် ပက့ၤစိာ်တသ့ဘၣ်. တၢ်ဝဲသ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢပဟဲစိာ်လၢ ပကစၢ်ဒၣ်ပဝဲသ့ၣ်တဖၣ်လၢပဟဲအိၣ်ဖျဲၣ်ထီၣ်အဆၢကတီၢ်အခါဘၣ်. အဃိသတးဒီး လၢတၢ်ဝဲအံၤအဖီခိၣ်န့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ထီဒုၣ်ထီဒါလိာ်သး, အိၣ်ဒီးတၢ်အ့ၣ်လိာ်ဆိးက့လိာ်သး လၢတၢ်သ့ၣ်တဖၣ်အဖီခိၣ်ဝဲသ့ၣ်တဖၣ်အဖီခိၣ်စ့ၢ်ကီးန့ၣ် ဒုးသ့ၣ်နီၣ်ထီၣ်က့ၤပဝဲနၤသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤတနီၤနီၤ မိၢ်ပၢ်သ့ၣ်တဖၣ်ထုးထီၣ်ဝဲ, မိၢ်ပၢ်သ့ၣ်တဖၣ်ဟီၣ်ခိၣ်အါဝဲ, ဒီးဖဲန့ၣ်န့ၣ် ဖဲအဝဲသ့ၣ်တဖၣ်လဲၤပူၤကွံာ်အဆၢကတီၢ်ခါန့ၣ် ဖိလံၤသ့ၣ်တဖၣ်န့ၣ် လၢဟီၣ်ခိၣ် လၢပဒိးန့ၢ်ဘၣ် အမှံသ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်လၢ ဒီပုၢ်ဝဲၢ်ကဒဲကဒဲလီၤ. အိၣ်ဒီးတၢ်ကုၢ်အၢလိာ်သး, အိၣ်ဒီးတၢ်မၤသံလိာ်သး, အိၣ်ဒီးတၢ်အၢတၢ် သီလၢတဂၤတဂၤသ့ၣ်တဖၣ်အဖီခိၣ်, ဒ်သိးအံၤသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဝဲအံၤန့ၣ် မ့ၢ်ဒၣ်တၢ်ကလီကလီလၢ လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ပှၤလၢပဟဲအိၣ်မူလၢဟီၣ်ခိၣ်တစိၢ်တလီၢ်ဖိဝဲအံၤန့ၣ်, မ်ပသုတမ့ၢ်ပှၤသ့ၣ်တဖၣ်လၢအိၣ်မူထဲလၢဟီၣ်ခိၣ်တခါအံၤအဂီၢ်, ဒီးသူၣ်လီသးကွံဟီၣ်ခိၣ်တခါအံၤဒီးအိၣ်ဒီးတၢ်အိၣ်မူလၢအအၢအသီတဂ့ၤ. ပကမ့ၢ်ပှၤသ့ၣ်တဖၣ်လၢ အိၣ်ကတဲာ်ကတီၤသး, ဒီးလီၤဆီဒၣ်တၢ် ပကသ့ၣ်ညါလၢ တၢ်ဝဲခဲလၢာ်ခဲဆ့န့ၣ်မ့ၢ်ဒၣ် တၢ်တစိၢ်တလီၢ်, ဒီးတၢ်ဝဲခဲလၢာ်ခဲဆ့လၢတၢ်အိၣ်မူခါဆူသ့ၣ်တဖၣ်စ့ၢ်ကီး ဒ်မိၢ်ပၢ်သ့ၣ်တဖၣ်ဆၢမုၢ်လၢ်လၢပတၢ်အိၣ်မူသ့ၣ်တဖၣ်အပူၤအသိးစ့ၢ်ကီးန့ၣ်တက့ၢ်. ဒီးလံာ်စီဆှံလၢသၢတီၤတတီၤလၢပထံၣ်ဘၣ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 17 ဝဲအံၤန့ၣ်, ဒီးဟီၣ်ခိၣ်ဒီးအတၢ်သးကွံ, ဟီၣ်ခိၣ်ဒီးဟီၣ်ခိၣ်အတၢ်သးကွံန့ၣ် ဒံကွံာ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလီၤထူလီၤယိာ်လီၤ. ဟီၣ်ခိၣ်, ပဝဲနၤသ့ၣ်တဖၣ်န့ၣ် လၢပပူၤန့ၣ်တၢ်မနုၤအိၣ်လဲၣ်. လၢပပူၤ ဟီၣ်ခိၣ်မ့ၢ်အိၣ်န့ၣ် လီၤတံၢ်လီၤ. ဟီၣ်ခိၣ်ဝဲအံၤန့ၣ် ကဒံကွံာ်ဝဲ, ဟီၣ်ခိၣ်ဝဲအံၤမ့ၢ်ဒံကွံာ်ဆၢကတီၢ်ခါန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ခီဖျိလၢဟီၣ်ခိၣ်အိၣ်လၢပပူၤအဃိသတးဒီး ပကဒံကွံာ်ဝဲဒၣ်, ပကပာ်ထွဲကွံာ်ဝဲဒၣ်စ့ၢ်ကီးန့ၣ်လီၤ. ဒ်စီၤလိာ်အမါ အဝဲန့ၣ်လၢအသးပူၤန့ၣ်အိၣ်ဒၣ်ဟီၣ်ခိၣ်လီၤ. ကစၢ်ယွၤဒုးထုးထီၣ်အဝဲသ့ၣ်တဖၣ်လၢ တၢ်စံၣ်ညီၣ်အပူၤ, မ့ၣ်အူကဲၤကဖးအပူၤ, ဒီးအဝဲသ့ၣ်တဖၣ်ထူၣ်ဖျဲးဝဲ, ဒီးစံးဘၣ်လၢတဘၣ်တရံးကွၢ်တဂ့ၤ. ဘၣ်ဆၣ်သနာ်က့ ခီဖျိလၢဟီၣ်ခိၣ်အိၣ်လၢအပူၤအဃိသတးန့ၣ် ပထံၣ်ဘၣ်လၢ အတၢ်သးစဲအဖီခိၣ် အဝဲတရံးကွၢ်ဝဲဒၣ်ဒီး ပထံၣ်ဘၣ်လၢအဝဲကဲထီၣ်ဝဲဒၣ် အံသၣ်ထူၣ် စ့ၢ်ကီးန့ၣ်လီၤ. အဃိသတးဒီး ပှၤလၢအမၤဖဲကစၢ်ယွၤအသး ထံၣ်ဘၣ်လၢစီၤလိၤ အဝဲတရံးကွၢ်ဘၣ်, အဝဲလဲၤတၢ်ဆူညါ, အဝဲကွၢ်တၢ်ဆူ ညါဒီးပထံၣ်ဘၣ်လၢအဝဲပူၤဖျဲးလၢ တၢ်စံၣ်ညီၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်လီၤ ဖဲန့ၣ်န့ၣ်ပထံၣ်ဘၣ်လၢ စီၤနိအၤအဝဲတ့ထီၣ်ဝဲဒၣ်ကဘီ, တ့ထီၣ်ဝဲဒၣ်အနံၣ်ဖးယံာ်ကံ အနံၣ်လၢ 100, ဘၣ်မနုၤအဃိသတးဘၣ်တ့ထီၣ်ဝဲဒၣ်လၢအနံၣ်လၢ 100 လဲၣ်. အဝဲသးလီကီဝဲဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်, ကစၢ်ယွၤသးလီကီဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ကပာ်တ့ၢ်ကွံာ်တၢ်အၢတၢ်သီ, တၢ်ဒဲးဘးလၢအဝဲသ့ၣ်တဖၣ်အပူၤဒီးကဟဲထီၣ်လၢ စီၤနိအၤအကဘီအဖီခိၣ်, ဘၣ်ဆၣ်သနာ်က့ပထံၣ်ဘၣ်လၢ စီၤနိအၤအဝဲခိးဝဲဒၣ်, ကစၢ်ယွၤခိးဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် ကပာ်တ့ၢ်တၢ်အၢတၢ်သီ ကပာ်တ့ၢ်တၢ်ဒဲးဘးဒီးကဟဲဆူအအိၣ်, ဘၣ်ဆၣ်သနာ်က့ ခိးလၢအနံၣ်လၢ 100 သနာ်က့န့ၣ် ပှၤတဂၤမးတဟဲဝဲဒၣ်ဘၣ်. အဃိသတးဒီး ဒ်အခီၣ်ထံးယတဲအသိးလီၤ. ကစၢ်ယွၤန့ၣ် အဝဲအဲၣ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့ ခီဖျိလၢပဝဲသ့ၣ်တဖၣ် စီၤနိအၤအစိၤဆၢကတီၢ် ပှၤဟီၣ်ခိၣ်ဖိသ့ၣ်တဖၣ် အဝဲသ့ၣ်တဖၣ်ဟံးဃာ် တၢ်အၢတၢ်သီတၢ်ဒဲးဘးလၢအဝဲသ့ၣ်တဖၣ်အပူၤအဃိသတးန့ၣ် ဖဲတၢ်စံၣ်ညီၣ်ဟဲလီၤအဆၢကတီၢ်ခါန့ၣ် တၢ်စံၣ်ညီၣ်တၢ်ဒဲးဘး တၢ်အၢတၢ်သီအဆၢကတီၢ်ခါန့ၣ် ထံၣ်ဘၣ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပာ်ထွဲဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. မ့မ့ၢ်စီၤနိအၤဒီးအဟံၣ်ဖိဃီဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်ဒိကနၣ်ကစၢ်ယွၤအကလုၢ်, မၤဒ်ကစၢ်ယွၤအကလုၢ်အထါအိၣ်ဝဲအသိးဒီး ပထံၣ်ဘၣ်လၢအဝဲသ့ၣ်တဖၣ်ပူၤဖျဲးလၢ တၢ်စံၣ်ညီၣ်စ့ၢ်ကီးန့ၣ်လီၤ. အဃိသတးဒီး ဒ်သိးပဝဲနၤယၤသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ကတဲာ်ကတီၤသး ဒီးအိၣ်ဒီးတၢ်အိၣ်မူလၢ အပူၤဖျဲးလၢတၢ်စံၣ်ညီၣ်အဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူဒ်တၢ်ဘၣ်ကစၢ်ယွၤအသး, ပာ်တ့ၢ်ကွံာ် တၢ်အၢတၢ်သီ, တၢ်တဂ့ၤတဝါ, တၢ်တဘၣ်ကစၢ်ယွၤအသး, လီၤဆီဒၣ်တၢ်တဘၣ်မိၢ်ပၢ်သရၣ်သမါသ့ၣ်တဖၣ်အသး သ့ၣ်တဖၣ်ခဲလၢာ်ခဲဆ့သ့ၣ်တဖၣ်န့ၣ် ပကပာ်တ့ၢ်ကွံာ်, ဒီးပမ့ၢ်ပာ်တ့ၢ်ကွံာ်ဒီး မုၢ်တနံၤန့ၣ် ဒ်ပမိၢ်ပပၢ်သ့ၣ်တဖၣ်န့ၣ် ပှၤလၢလဲၤဆိသ့ၣ်တဖၣ်န့ၣ် လဲၤဆိတၢ်လၢပမဲာ်ညါဖဲလံအသိးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် မုၢ်တနံၤန့ၣ် ပကက့ၤထံၣ်လိာ်ဘၣ်က့ၤပသးလၢပၢ်ကစၢ်ယွၤအဂီၢ်ထံးအအိၣ်စ့ၢ်ကီးန့ၣ်လီၤ. ဒီးလံာ်စီဆှံ မ့ၢ်ဒၣ်လံာ်ယိၤဟၣ် အဆၢဒိၣ် 17 အဆၢဖိ 3 လီၤ. ဒီးတၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ပဝဲနၤသ့ၣ်တဖၣ်န့ၣ် တၢ်မူအထူအယိာ် ကစၢ်ယ့ၣ်ၡူးခရံာ် အတၢ်ဟဲဟ့ၣ်ပဝဲနၤသ့ၣ်တဖၣ် လၢပဝဲနၤသ့ၣ်တဖၣ်အဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ လၢပဂီၢ်ဝံၤလံ. အဃိသတးဒီး ထဲတမံၤလီၤ ပဝဲနၤသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ် သ့ၣ်ညါ ကစၢ်ယွၤနီၢ်နီၢ်, ဒီးသ့ၣ်ညါပကစၢ်ယ့ၣ်ၡူးခရံာ် လၢပတၢ်အိၣ်မူသ့ၣ်တဖၣ်အပူၤန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ပကစၢ်ဒၣ်ဝဲ ပလဲၤဃီၤဆူတၢ်မူအထူအယိာ်တသ့တန့ၢ်ဘၣ်. သ့ဒၣ်ထဲလၢပစူၢ်နာ်ကစၢ်ယ့ၣ်ၡူးခရံာ်, ဒီးပပျဲကစၢ်ယ့ၣ်ၡူးပှၤဆူ ပၢ်ကစၢ်ယွၤအဂီၢ်ထံးအိၣ်စ့ၢ်ကီးန့ၣ်လီၤ. အဃိသတးဒီး မုၢ်မဆါတနံၤအံၤန့ၣ် တၢ်လၢအကါ ကတၢၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ ကတဲာ်ကတီၤသး, ဒီးအိၣ်မူဒ်တၢ်ဘၣ်ကစၢ်ယွၤအသး, ဒ်သိးပဝဲနၤသ့ၣ်တဖၣ်န့ၣ် တၢ်မူအထူအယိာ် ကလုာ်ကလုာ်မျိုးမျိုးန့ၣ် ပကဘၣ်ပလီၢ်သူၣ်ပလီၢ်သးစ့ၢ်ကီးန့ၣ်လီၤ. အဃိသတးဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး, ဒီးဒ်မိၢ်ပၢ်သ့ၣ်တဖၣ်လၢလဲၤပူၤကွံာ်သ့ၣ်တဖၣ် အဝဲသ့ၣ်တဖၣ်ဟံးဃာ်ဒီးပတၢ်ဒုးသ့ၣ်နီၣ်ထီၣ်သကိးပသးလၢ ထူကလုၢ်ယွၤကထါစီဆှံတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံးနၤဒဲးတက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်လၢအဝဲဒုးသ့ၣ်နီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢသရၣ်စၢ်စံးအအိၣ်န့ၣ်လီၤ. မချစ်ခဲ့သော လောကီသားတို့ ဝမ်းနည်းငိုကြွေးကြသော်လည်း ယေရှုကို ယုံကြည်သူ ဝမ်းမြောက်စေမည်။ ထဲကောင်းကင်နိုင်ငံတော်တွင် ဝမ်းနည်းခြင်းသောကကင်း၊ သေခြင်းတရားအုပ်စိုးခြင်း ကင်းမဲ့ကာ ထာဝရသက်ရှင်ရ လောက၌ နေစဉ်ကြိုးစား၍ ရှာဖွေ၊ မိမိအသက်ကယ်တင်ရှင်ကို တမန်တော်ဘဝအတွက် အသက်ရှင်ရသည်တွင် နေရလိမ့်မည်။ ယေရှု၏ရင်ခွင်တော်မြတ်၌ မျှော်လင့်ခြင်းမရှိခဲ့သော လောကီသားတို့ ဝမ်းနည်းငိုကြွေးကြသော်လည်း ယေရှုကို ယုံကြည်သူ ဝမ်းမြောက်စေမည်။ ထဲကောင်းကင်နိုင်ငံတော်တွင် ဝမ်းနည်းခြင်းသောကကင်း၊ သေခြင်းတရားအုပ်စိုးခြင်း ကင်းမဲ့ကာ ထာဝရသက်ရှင်ရမည်။ လောက၌ နေစဉ်ကြိုးစား၍ ရှာဖွေ၊ မိမိအသက်ကယ်တင်ရှင်ကို တမန်တော်ဘဝအတွက် အသက်ရှင်ရသည်တွင် ကောင်းကင်အိမ်တော်သားဖြစ်နေရလိမ့်မည်။ ယေရှု၏ရင်ခွင်တော်မြတ်၌ လောက၌ နေစဉ်ကြိုးစား၍ ရှာဖွေ၊ မိမိအသက်ကယ်တင်ရှင်ကို တမန်တော်ဘဝအတွက် အသက်ရှင်ရသည်တွင် ကောင်းကင်အိမ်တော်သားဖြစ်နေရလိမ့်မည်။ ယေရှု၏ရင်ခွင်တော်မြတ်၌ နေရလိမ့်မည်။ ယေရှု၏ရင်ခွင်တော်မြတ်၌ ပျော်ရွှင်လိမ့်မည်။ ယေရှု၏ရင်ခွင်တော်မြတ်၌ တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ဒီးလၢတၢ်ထုကဖၣ်န့ၣ် ပှၤလၢအကဆှၢပှၤ မ့ၢ်ဝဲဒၣ်ပသရၣ်သးမုၣ်န့ၣ်လီၤ. ဒီးတချုးလၢပလဲၤဒံးဘၣ်ဒီး ပကသးဝံၣ်တၢ်ထုကဖၣ် အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်သးမုၣ်ကဆှၢပှၤလၢတၢ်ထုကဖၣ် ဒီးပကသးဝံၣ်ဒိကနၣ်စၢ်အိၣ်န့ၣ်လီၤ. တၢ်ထုကဖၣ် အဆၢကတီၢ်တဖၣ် ကွဲးယၤလၢဟီၣ်ခိၣ်လီၤ. ဒုးတီလီၤယၤ လၢယွၤမဲာ်ညါ ပပျၢၤကယဲၢ်ယသးလီၤ. ဃ့ဘါထုကဖၣ်. မုၢ်ဝဲလီၤထူလီၤယိာ် စီၤဝဲဆှံဝဲ သ့တၢ်လၢာ်တၢ်အဲၣ်ပာ်သးဘိ စီဆှံယွၤပကစၢ်ဧၢ, ပသးခုဒီးစံးဘျုးစံးဖှိၣ်စံးထီၣ်ပတြၢၤဘၣ်နဘျုးနဖှိၣ်ဒိၣ်မးန့ၣ်လီၤ. နမ့ၢ်ကစၢ်တဂၤလၢတ့ပှၤ, ဒီးနမ့ၢ်ကစၢ်တဂၤလၢပှ့ၤက့ၤပှၤလၢသွံၣ်စီဆှံ, ဟ့ၣ်က့ၤပှၤလၢဖိလီၤ. ပဒိးန့ၢ်ဘၣ်က့ၤတၢ်စီဆှံ တၢ်မူအထူအယိာ်, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ကစၢ်ယွၤဧၢ, နဘျုးနဖှိၣ်အဃိလီၤ. တနံၤညါအံၤ နဖိခွါလၢနအဲၣ်ဒိၣ်, နကိးက့ၤအီၤ, ဒီးအဝဲနီၢ်ကစၢ်ဒၣ်ဝဲ, ဆၢကတီၢ်ခဲအံၤပနာ်လၢအိၣ်လၢနဂီၢ်ထံးမဲာ်ညါ, အိၣ်ဒီးတၢ်သးဝံၣ်စံးထီၣ်ပတြၢၤနၤလံန့ၣ်လီၤ. နဘျုးနဖှိၣ် နတၢ်အဲၣ်တၢ်ဆိၣ်ဂ့ၤဆိၣ်ဝါအဃိ, ဒဲလၢအိၣ်လီၤတဲာ်သ့ၣ်တဖၣ်, တၢ်ရဲၣ်တၢ်ကျဲၤသ့ၣ်တဖၣ် တခါဘၣ်တခါ လဲၤသးဂ့ၤဝီ, ဝံၤဝဲဂ့ၤဂ့ၤဘၣ်ဘၣ်, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး, လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, တၢ်မၤမံမၤမုာ်လိာ်သကိးပသး, ဒီးပအိၣ်ဒီးတၢ်ဘူၣ်သကိးဘါသကိးနၤ, နဆိၣ်ဂ့ၤပှၤ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢကတိၤတၢ်ဒီးပှၤ, နာ်သပှၢ်တၢၢ်လၢ တၢ်ကစီၣ်အံၤကကဲထီၣ်ဒၣ်ဝဲ တၢ်မၤမံမၤမုာ်က့ၤလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်ကအိၣ်မူလဲၤခါဆူညါအဂီၢ်, ဒီးကမ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တၢ်အိၣ်မူ ကဘၣ်ဆိၣ်ဂ့ၤလၢကစၢ်ယွၤအဂီၢ်, ပနာ်ဒီးပစံးဘျုးစံးဖှိၣ်စံးထီၣ်ပတြၢၤဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ပထံၣ်ဘၣ်တံနီၢ်ကစၢ်ဒၣ်ဝဲတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အံၤ ဘၣ်ဆိၣ်ဂ့ၤမးလၢကစၢ်ယွၤလီၤ. မ့ၢ်ဘၣ်လဲၤခီဖျိတၢ်ကီတၢ်ခဲ တၢ်ဆူးတၢ်ဆါသ့ၣ်တဖၣ်ဘၣ်ဆၣ်ကတီၢ်ခဲအံၤဒုန့ၣ် အဝဲတတူၢ်ဘၣ်လၢၤဘၣ်, တကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီလၢၤဘၣ်. အဃိသတးဒီးပစံးဘျုးစံးဖှိၣ်စံးထီၣ်ပတြၢၤနၤ, ဘၣ်ဆၣ်ဟံၣ်ဖိဃီဖိဒူၣ်ဖိထၢဖိ လီၤဆီဒၣ်ဒီပုၢ်ဝဲၢ် ဒီးဖိမုၣ်ဖိခွါသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ်လၢ အိၣ်တ့ၢ်သ့ၣ်တဖၣ်စ့ၢ်ကီးန့ၣ် လိၣ်ဘၣ်ဒံးတၢ်အိၣ်မူမုၢ်နံၤမုၢ်သီလၢကဘၣ်လဲၤခါဆူမဲာ်ညါ ကလဲၤခီဖျိအဂီၢ်, လိၣ်ဘၣ်ဒံးကစၢ်ယွၤအတၢ်အဲၣ်, တၢ်ဆိၣ်ဂ့ၤဆိၣ်ဝါ, တၢ်ပၢတၢ်ဆှၢ, တၢ်ဟံးစုနဲၣ်ကျဲ, ဒီးတၢ်လဲၤဃုာ်တၢ်ဒီးအဝဲသ့ၣ်န့ၣ်လီၤ. သးဒီးကစၢ်ယွၤဧၢ, ပသးအိၣ်ဃ့စ့ၢ်ကီးတၢ်လၢဟံၣ်ဖိဃီဖိဒူၣ်ဖိထၢဖိ ဘူးတ့ၢ်ဆွေမျိုးသ့ၣ်တဖၣ်လၢအိၣ်တီၢ်လၢလီၢ်အံၤလၢလီၢ်ပူၤကိးဒံကိးနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်ပထံၣ်ဘၣ်ဟးပတံၤ ဒီပုၢ်ဝဲၢ်လၢအအဲၣ်ဘၣ်အီၤစ့ၢ်ကီး ဟဲဝဲတုၤဝဲ ကစၢ်ယွၤအဘျုးအဖှိၣ်အဃိသတး ဟဲတုၤဘၣ်ဝဲဂ့ၤဘၣ် ပစံးဘျုးစံးဖှိၣ်ဘၣ်နၤအသိးန့ၣ်, အဝဲစ့ၢ်ကီးလၢတၢ်အဲၣ်ဘၣ်ဒီပုၢ်ဝဲၢ် ဟဲဝဲပာ်ဖျါထီၣ်အတၢ်အဲၣ်တၢ်သူၣ်အိၣ်သးအိၣ် သ့ၣ်ညါဘၣ်လၢမ့ၢ်ဘၣ်ဟဲလၢတၢ်လီၢ်အယံၤဘၣ်ဆၣ်သနာ်က့န့ၣ် အဝဲလၢတၢ်အဲၣ်ဘၣ်အပူၤန့ၣ် အဝဲဟဲဝဲ ပစံးဘျုးစံးဖှိၣ်စံးထီၣ်ပတြၢၤနၤ, ဒီးနကဆိၣ်ဂ့ၤဘၣ်အီၤ ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢဘၣ်ထွဲဒီးကိးဒံကိးနီၢ်ဂၤဒဲး ကဘၣ်ဆိၣ်ဂ့ၤလၢကစၢ်ယွၤ လၢနီၢ်ခိ လၢနီၢ်သး လၢတၢ်ခဲလၢာ်ပကသ့န့ၣ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဒ်သိးတံနီၢ်ကစၢ်ဒၣ်ဝဲ တၢ်ဆိၣ်ဂ့ၤဆိၣ်ဝါတၢ်န့ၢ်သါလၢနဟ့ၣ်သါတ့ၢ်အီၤ ဖိမုၣ်ဖိခွါ ခွံဂၤ ဃုာ်ဒီးလံၤမုၣ်လံၤခွါသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤဧၢ ပသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်လီၤ. လီၤဆီဒၣ်အဝဲသ့ၣ်တနီၤအိၣ်လၢအမဲရကၤ, တနီၤအိၣ်လၢမလ့ၡါ, ဒီးတနီၤစ့ၢ်ကီးအိၣ်လၢဝ့ၢ်တီအူပူၤ, ဒီးတနီၤအိၣ်လၢစံသၢမံလး, ဒီးတနီၤအိၣ်စ့ၢ်ကီးလၢ လၢၢ်ဒိၣ်, ဖဲအဝဲသ့ၣ် အိၣ်တၢ်ဆိးတၢ်လီၢ် ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်, ပသ့ၣ်နီၣ်ဃ့ဘါထုကဖၣ် ဆၢဂ့ၤဆၢဝါအဝဲသ့ၣ်လီၤ. ဆၢကတီၢ်နာ်က့ အဝဲသ့ၣ်ကအိၣ်ဒီးတၢ် သူၣ်တမုာ်သးတမုာ် တၢ်သူၣ်အုးသးအုး တၢ်မိၢ်ဘၣ် ပှၤလုၢ်ဒိၣ်ပှ့ၤဒိၣ်လၢလုၢ်ဒိၣ်ထီၣ်အဝဲသ့ၣ်လီၤ. သးဒီးကစၢ်ယွၤဧၢ, နကဆိၣ်ဂ့ၤဘၣ်အဝဲသ့ၣ်ကိးဒံကိးနီၢ်ဂၤဒဲး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်, နကဟ့ၣ်က့ၤအဝဲသ့ၣ်တၢ်သူၣ်မံသးမုာ်လၢပှၤကညီဟ့ၣ်တန့ၢ်တသ့သ့ၣ်တဖၣ်, ဒီးနကဟ့ၣ်က့ၤအဝဲသ့ၣ်တၢ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ်အထူအယိာ် လၢအဝဲသ့ၣ်ကအိၣ်မူလဲၤခီဖျိခါဆူမဲာ်ညါအဂီၢ် တၢ်လိၣ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်, ဒီးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အပူၤန့ၣ် ကအိၣ်ဒီးတၢ်ဃူတၢ်ဖိး, ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးအဒိၣ်ကတၢၢ်ကစၢ်ယွၤကပၢတၢ်လၢအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိအပူၤ, ဒီးအဝဲသ့ၣ်တၢ်ဖံးတၢ်မၤလၢကူၣ်ထီၣ်ဖးလီၤဝဲဒီးမၤဝဲသ့ၣ်တဖၣ်, ဒီးတၢ်တခါလၢ်လၢ်လၢအဝဲသ့ၣ်ဆိကမိၣ်ဝဲကူၣ်ထီၣ်ဖးလီၤဝဲသ့ၣ်အိၣ်ဒီးတၢ်တိာ်ပာ်တၢ်မုၢ်လၢ်သ့ၣ်တဖၣ်န့ၣ်, ကလၢပှဲၤဝဲလၢကစၢ်ယွၤအဘျုးအဖှိၣ်တၢ်အဲၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤကလဲၤဃုာ်တၢ်ဒီးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ ဒီးနီၢ်တဂၤဘၣ်တဂၤအတၢ်အိၣ်မူ ဃုာ်ဒီးအဝဲသ့ၣ်တၢ်ဖံးတၢ်မၤ, ဒီးတကးဒံးဘၣ်အဝဲသ့ၣ်တၢ်အိၣ်မူတနံၤဘၣ်တနံၤလၢအိၣ်မူလဲၤခီဖျိအပူၤစ့ၢ်ကီးန့ၣ်, ကပလၢၢ်ဘၣ်ကစၢ်ယွၤအဘျုးအဖှိၣ်တၢ်အဲၣ်တၢ်ဆိၣ်ဂ့ၤဆိၣ်ဝါအသီဘၣ်အသီ, ဒီးတနံၤဘၣ်တနံၤလၢတၢ်အိၣ်မူစ့ၢ်ကီးန့ၣ် ကအိၣ်မူဒီးဒုးနဲၣ်ဖျါထီၣ် ယွၤအလၤကပီၤ, ယွၤအတၢ်အဲၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူ, တၢ်စံးတၢ်ကတိၤ, တၢ်ဖံးတၢ်မၤ, တၢ်ခဲလၢာ်ဖုၣ်ကိာ်န့ၣ် ခီဖျိလၢပှၤထံၣ်ဘၣ်ဝဲသ့ၣ် ဒီးပှၤကထံၣ်ဘၣ်ကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤဆိၣ်ဝါ, ပှၤကထံၣ်ဘၣ်ကစၢ်ယွၤအတၢ်အုၣ်က့ၤခီၣ်က့ၤ, ပှၤကမၤန့ၢ်က့ၤတၢ်ဆိၣ်ဂ့ၤဆိၣ်ဝါလၢပဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အဂီၢ်သ့န့ၣ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်လံာ်မုၢ်လံာ်ခွါသ့ၣ်တဖၣ်စ့ၢ်ကီးန့ၣ် ကဆိၣ်ဂ့ၤဘၣ်အဝဲသ့ၣ်, ဒီးအဝဲသ့ၣ်တဖၣ်စ့ၢ်ကီးန့ၣ် ကဒိၣ်ထီၣ်ဒ်ကစၢ်ခရံာ်တၢ်ဒိၣ်ထီၣ်အသိး ဒိၣ်ထီၣ်လၢနီၢ်ခိလၢတၢ်ကူၣ်ဘၣ်ကူၣ်သ့, ဒီးလၢတၢ်အဲၣ်ယွၤပျံၤယွၤ, ဒီးအဝဲသ့ၣ်တၢ်အိၣ်မူစ့ၢ်ကီးန့ၣ် ကကဲထီၣ်တၢ်လၤကပီၤလၢကစၢ်ယွၤအဂီၢ်သ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တံၤနီၢ်ကစၢ်ဒၣ်ဝဲ, ဒီးပှၤလၢဘၣ်ထွဲဒီးအီၤဒီပုၢ်ဝဲၢ် ဖိမုၣ်ဖိခွါလံာ်မုၢ်လံာ်ခွါ, ဒီးပှၤလၢဘၣ်ထွဲဒီးအဘူးဒံးဆွေမျိုးကိးဒံကိးနီၢ်ဂၤဒဲးလၢလီၢ်အံၤလီၢ်ဘူးစ့ၢ်ကီး, တၢ်ဆိၣ်ဂ့ၤဆိၣ်ဝါတမံၤဃီကလီၤဘၣ်လၢအဝဲသ့ၣ်, တၢ်သူၣ်မံသးမုာ်ကလီၤဘၣ်လၢအဝဲသ့ၣ်, တၢ်ဘျုးတၢ်ဖှိၣ်လၢပှၤကညီဟံးတန့ၢ်သ့ၣ်တဖၣ်န့ၣ် ကလီၤဘၣ်လၢအဝဲသ့ၣ်ကိးဒံကိးနီၢ်ဂၤဒဲးအလိၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်သိးကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢအဲၣ်ဘၣ်တံၤ, ဒီးတၢ်ရဲၣ်တၢ်ကျဲၤတခါဘၣ်န့ၣ် အဝဲသ့ၣ်ပာ်ဖျါထီၣ်တၢ်အဲၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်, တၢ်ဆိၣ်ဂ့ၤဆိၣ်ဝါတမံၤဃီကလီၤဘၣ်လၢအဝဲသ့ၣ်ကိးဒံကိးနီၢ်ဂၤဒဲးအလိၤ, ဒီးပဝဲပတၢ်အိၣ်မူတၢ်လဲၤခါဆူမဲာ်ညါ မုၢ်နံၤမုၢ်သီလၢကစၢ်ယွၤဟ့ၣ်ပှၤစ့ၢ်ကီးန့ၣ်, ပကမ့ၢ်ဖိလံၤသ့ၣ်တဖၣ်လၢဒုးနဲၣ်ဖျါထီၣ်ယွၤအလၤကပီၤ, ပကမ့ၢ်ဖိသ့ၣ်တဖၣ်လၢကဲထီၣ်တၢ်ဘျုးတၢ်ဖှိၣ် တၢ်ဘျုးတၢ်ဆိၣ်ဂ့ၤတၢ်မၤအပူၤ, ဒီးပကမ့ၢ်ဖိသ့ၣ်တဖၣ်လၢအိၣ်မူဒီးမၤလၢပှဲၤက့ၤကစၢ်ယွၤအတၢ်တိာ်ပာ်တၢ်မုၢ်လၢ်လၢပတၢ်အိၣ်မူပူၤသ့န့ၣ် ဆိၣ်ဂ့ၤမၤစၢၤန့ၣ်တက့ၢ်. လၢနဖိခွါကစၢ်ယ့ၣ်ၡူးခရံာ်မံၤအဃိ ပဃ့နၤဒီးပဒိးအးလီၤပနီၢ်ခိ နီၢ်သးနီၢ်ကစၢ်တၢ်ခဲလၢာ်လၢနစုပူၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ပဃ့ကညး ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် တၢ်ကတိၤစံးဘျုးလၢပပုၢ်ဒ့မုၣ်သရၣ်မၤဒံန့ၣ်လီၤ. ကိး MC အဆိန့ၣ်ဒီး စံးဘျုးဘၣ်ကစၢ်သးဘိယွၤဒိၣ်မးန့ၣ်လီၤ. ဘၣ်ကဒ်လဲၣ်န့ၣ်ဒီး လၢပပၢ်တဂၤအံၤ အတၢ်ပာ်တ့ၢ်ကွံာ်ဒ့ဟီၣ်ခိၣ်အပူၤ တၢ်ရဲၣ်တၢ်ကျဲၤတခါဘၣ်တခါဒီး အိၣ်ဃုာ်ဒီးပှၤလဲၤကွံာ်တၢ်ဒီးပှၤ တၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢဒ့ဟီၣ်ခိၣ် ပာ်လီၤတ့ၢ်ဝံၤလံ. အဃိသတးဒီးစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. အဒိၣ်ကတၢၢ်န့ၣ်ဒီးစံးဘျုးဘၣ် ဆီတံသီခရံာ်တၢ်အိၣ်ဖှိၣ် သရၣ်ဒိၣ်သမါထီသ့ၣ်တဖၣ် ကိးဒံကိးနီၢ်ဂၤဒဲး ဖံးသကိးမၤသကိးတၢ် တၢ်အိၣ်ဖှိၣ်ဖိသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ် တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် တၢ်ဆိးသီဆၢကတီၢ်ဒၣ်လဲာ် ဟဲဒီးအိၣ်ဃုာ်ဒီးပှၤ ဟံးဟ့ၣ်ဘါပှၤ အဃိသတးဒီး ပစံးဘျုးဘၣ်အဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးလၢပပၢ်တဂၤအံၤ ထီၣ်တၢ်ဆါဟံၣ်အခါန့ၣ်ဒီး ပှၤလၢဟ့ၣ်ဘူၣ်ဟ့ၣ်မၤဘူၣ်တၢ်သ့ၣ်တဖၣ် စံးဘျုးဘၣ်အဝဲသ့ၣ်တဖၣ်ဒိၣ်မး, ပှၤလၢအလဲၤဆှၢပှၤဒီးရဲၣ်ကျဲၤန့ၢ်ပှၤတၢ်ရဲၣ်တၢ်ကျဲၤ ချိတ်ဆက်န့ၢ်ပှၤဒီးကသံၣ်သရၣ်ဖးဒိၣ် ပသရၣ်မုၣ်မးတိ နီၢ်ကစၢ်ဒၣ်ဝဲ ပစံးဘျုးဘၣ်အီၤဒိၣ်မး, ဒီးပှၤလၢအလဲၤမီန့ၢ်ပှၤသိလ့ၣ် ကအိၣ်ဆ့ၣ်ကၠံမး အဝဲဒၣ်ဘၣ်လဲၤခီဒိခီပၠး ပဲာ်ပၢ်ဒိၣ်မး တၢ်ကီတၢ်ခဲအဆၢကတီၢ်အဃိသတးဒီး ဒိၣ်ကတၢၢ်ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးလၢပပၢ်တဂၤအံၤ ပှၤလဲၤဆှၢလီၤက့ၤအဒ့ဟီၣ်ခိၣ် ဒီပုၢ်ဝဲၢ်သရၣ်သမါမိၢ်ပၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ပစံးဘျုးဘၣ် ဒိၣ်နီၢ်မးန့ၣ်လီၤ. ဒီးပှၤလၢဟဲပာ်ဖျါထီၣ် တၢ်အဲၣ်တၢ်ကွံသ့ၣ်တဖၣ်လၢပဝဲဒၣ်ဒူၣ်ဖိထၢဖိ ဒီပုၢ်ဝဲၢ်သ့ၣ်တဖၣ်အသိးအကျါ ဟဲရ့လိာ်မုာ်လိာ်သးဒီးပှၤ ဟဲဟ့ၣ်ဟ့ၣ်ဘါပှၤ ဟဲကဟုကယာ်ပှၤကိးဒံကိးနီၢ်ဂၤဒဲး ပစံးဘျုးစံးဖှိၣ်ဘၣ်သု ကိးဒံကိးနီၢ်ဂၤဒဲးဒိၣ်နီၢ်မးန့ၣ်လီၤ. မ်ယွၤကဆိၣ်ဂ့ၤဘၣ်သုကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါအသီနံၤ 331, ထါအသီနံၤ 331, လ့လၢအသ့ၣ်ဖးလၢပဃိအိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲး ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ်ခံဂၤလၢကကၢၢ်လၢကဟ့ၣ်ပှၤတၢ်ဆိၣ်ဂ့ၤ, ဒီးဒ်န့ၣ်အသိး ပကစံးဘျုးဆိစ့ၢ်ကီးပဖံကဲ လၢကကၢၢ်လၢတၢ်ကတဲာ်ကတီၤအဂီၢ် အဝဲကစံးဘျုးဆိကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်, ပဝဲကိးဒံနီၢ်ဂၤဒဲးအဂီၢ်န့ၣ် ဖံးဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤလၢနီၢ်ခိအဂီၢ်အဃိန့ၣ်လီၤ. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ ဘျုးထူးဖှိၣ်တီၤတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်, ကလီၤဘၣ်လၢဆၢကတီၢ်နၣ်ရံၣ်အံၤ, ဖိမုၣ်ဖိခွါ ဒဲးမး လံၤမုၣ်လံၤခွါသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤဘၣ်လၢလဲၤပူၤကွံာ်, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢဖိလံၤဒဲးမးသ့ၣ်တဖၣ်ကိးဒံနီၢ်ဂၤဒဲးသ့ၣ်တဖၣ်အလိၤထူထူတီၤတီၤ, ဒီးယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်စ့ၢ်ကီးလၢဆၢကတီၢ်နၣ်ရံၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲးသ့ၣ်တဖၣ်အလိၤ ဒီးပလိၤ ခဲကနံၣ်အံၤဒီးဆူညါ ဒီးအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အိၣ်လၢမူခိၣ်ပၢ်သးဝဲစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မးန့ၣ်လီၤ. အဂ့ၢ်ဒ်လဲၣ်, ပသ့ၣ်ညါဘၣ်လၢပတံၤတဂၤတၢ်ပာ်တ့ၢ်ဒဲဟီၣ်ခိၣ်အတၢ်ရဲၣ်တၢ်ကျဲၤ စးလၢအဝဲဘၣ်ထီၣ်တၢ်ဆါဟံၣ်ဒီးတဆီဘၣ်တဆီ ဒီးတၢ်ပာ်လီၤဒဲဟီၣ်ခိၣ်တၢ်ခဲလၢာ်အဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိး ပအိၣ်ဒီးတၢ်စံးဘျုးစံးဖှိၣ်က့ၤတၢ်ဘူၣ်တၢ်ဘါ တၢ်မၤဘူၣ်က့ၤတၢ်ဘူၣ်တၢ်ဘါဆၢကတီၢ်အံၤစ့ၢ်ကီး နစိၤဆၢပှၤ အဃိဒီးပစံးဘျုးဘၣ်ကစၢ် တၢ်လၢပထံၣ်ဘၣ်အီၤနၢ်ဟူဘၣ်အီၤခဲလၢာ်သ့ၣ်တဖၣ်အံၤန့ၣ် ကကဲထီၣ်သးအတၢ်ဂံၢ်တၢ်ဘါလၢပကအိၣ်မူထွဲမၤထွဲ ပှဲၤဂံၢ်ပှဲၤဘါလၢပတၢ်အိၣ်မူကိးဂၤဒဲး ဒ်ကသ့ဂီၤဆိၣ်ဂ့ၤသးကညီၤဘၣ်တက့ၢ်. ဒီးတၢ်ဘူၣ်တၢ်ဘါဝံၤအလီၢ်ခံန့ၣ် ဟံၣ်ဖိဃီဖိတပျၢ်ကလီပှၤဘၣ် အဝဲသ့ၣ်ကတဲာ်ကတီၤနီၢ်ခိတၢ်အီၣ်တၢ်အီစ့ၢ်ကီးန့ၣ်လီၤ. ပကဟံးန့ၢ်အီၣ်အီ ဒီးကကဲထီၣ်သုးထံဖံးညၣ်လၢအဂ့ၤ အိၣ်ဂံၢ်အိၣ်ဘါ မူဒီးမၤလၤမၤကပီၤဘၣ်နၤတဂၤဘၣ်တဂၤ လၢပလီၢ်ပကျဲသနၢၣ်ဒၣ်ဝဲ, ဒီးဒ်န့ၣ်အသိး ဟံၣ်ဖိဃီဖိအိၣ်ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကမၤပှဲၤက့ၤဃီက့ၤ အဝဲသ့ၣ်လၢအတၢ်အိၣ်မူအတၢ်လိၣ်သ့ၣ်တဖၣ်ခဲလၢာ်အပူၤ, ဒီးတဂၤဘၣ်တဂၤစ့ၢ်ကီး အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ မူဒီးမၤလၤမၤကပီၤနၤကိးဂၤဒဲး ဒ်ကသ့အဂီၢ်ဆိၣ်ဂ့ၤသးကညီၤဘၣ်ပှၤ, ပှၤကပာ်ဃုာ်ပတၢ်ဂံၢ်စၢ်ဘါစၢ်ခဲလၢာ်ပဃ့ ဒီးဒိးသန့ၤအီၤထဲလၢနဖိခွါယ့ၣ်ၡူးခရံာ်မံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုး နၤလၢအဂ့ၤ ယွၤဆိၣ်ဂ့ၤသုကိးဂၤဒဲး မင်္ဂလာနံနက်ခင်းပါ။ အားလုံးကို ကျေးဇူးတင်တယ်။ Good morning. တၢ်ဘျုးကိးဂၤဒဲးလီၤ. တၢ်ဘျုးကိးဂၤဒဲးလီၤ. Good morning. ယဲပတၢ်နာ်က့ good morning လံ. မၤအ့ဧၢ, တၢ်ဘျုးဒိၣ်မးလီၤ. တၢ်ဘျုးဖးဒိၣ် ခဲလၢာ်ခဲဆ့. မၤသူအမဲအအ့ကပၢၢ်လီၤ. တၢ်ဘျုးနီၢ်ဖိသရၣ်ဒိၣ် ညညါဘှ့ၣ်, တၢ်ဘျုးလီၤနီၢ်ဒ့, ဘၣ်ယူၢ်အံၤ တၢ်ဘျုးကိးဂၤဒဲးလီၤ. တၢ်ဘျုးကိးဂၤဒဲးလီၤ. Bye bye. Bye bye. မၢ်နိ, မ့ၢ်, နကလဲၤအီၣ်တၢ်ဒီးပှၤဒံးဧါ. နတဲဒိးတဲမ့ၢ်ယလဲၤအီၣ်တၢ်ဒ်န့ၣ်.